ဂီၤလၢအဂ့ၤကဒီးတဘျီကဒီး ဒီပုၢ်ဝဲၢ်ကညီဖိကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ, တၢ်ကစီၣ်တခါလၢ ข่าวสด ပာ်လီၤဝဲဒၣ်လၢ 26 သီ တဂီၤညါတၢ်ကဲထီၣ်သးဖဲမုၢ်နၤခီ အဃိသတးန့ၣ် အခိၣ်တီယကတဲမးလၢ ဆၣ်အက့ လီၤတဲာ်ဒီးပိၢ်ထီၣ်လၢယိၤအကီၢ်ပူၤ, ဆၣ်အက့လီၤတဲာ်ဒီးပိၢ်ထီၣ်လၢယိၤကီၢ်ပူၤ, ဆၣ်န့ၣ်တၢ်အိၣ်စၢကလၢဘီကဒၢ ဒီပုၢ်ဝဲၢ်သ့ၣ်နီၤ, အလီၤတဲာ်ပိၢ်ယၤလဲၣ်န့ၣ် ပကဟဲကွၢ် အဝဲကွဲးလီၤဝဲဒၣ်အခိၣ်တီကအံၤနီၤ ကွဲးလီၤဝဲဒၣ်တနံၤညါဖဲနၣ်ရံၣ် 10 ลูกไฟที่พบเมื่อคืน မနၤကီၢ်န့ၣ် အဝဲဒၣ်မ့ၣ်အူကပီၤဖးဒိၣ်လၢထံၣ်ဝဲဒၣ်ဘၣ်တၢ်ထံၣ်အီၤမနၤကီၢ်န့ၣ် တချုးလၢအပိၢ်ထီၣ်ဒီး အသီၣ်ဖးဒိၣ်ဒီးတထူၣ်ဝဲဒၣ်လၢဟီၣ်ခိၣ်န့ၣ် အဝဲဒၣ်န့ၣ် ပှၤမၤဘၣ်ဃးလၢပှၤထိၣ်မုၢ်ဒွးလါယိၤအပှၤကူၣ်ဘၣ်ကူၣ်သ့သ့ၣ်တဖၣ် ကရၢကွၢ်ဝဲဒၣ် ထိၣ်ကွၢ်ဒွးကွၢ်ကမ့ၢ်ဝဲဒၣ် အဝဲကိးဝဲ สะเก็ดดาวหางโบราณ တၢ်လၢ โบราณ န့ၣ် လၢခံလၢပျၢၤ ကမ့ၢ်ဝဲဒၣ်ဆၣ်အက့အခီအမဲၢ်ကိလၢ အဝဲဒၣ် ထူၣ်ဖျဲး မ့တမ့ၢ်ပိၢ်ဖးထီၣ်သးဒီး ယူၤဝ့ၤဝီၤဝဲဒၣ်လၢ တၢ်ဖးဖီ လၢအဝကး လၢမူဒီ သ့ၣ်တဖၣ်ဒီး ခီဖျိလၢတၢ်ကလံၤတဝံၤ တၢ်ကၠူတဝံၤအီၤ ဟဲအိၣ်ဖှိၣ်အိၣ်ဖှိၣ်ဒီး အဝဲဟဲက့ၤလီၤတဲာ်ဝဲဒၣ်လၢဟီၣ်ခိၣ်န့ၣ်လီၤ. ဘၣ်တၢ် ပှၤတနီၤဆိကမိၣ်ဝဲမ့ၢ်ဒုၣ်ဒါ အခးဒၣ်တမံၤမံၤဧါ ယန့ၣ်တမ့ၢ်ဘၣ်နီၤ. အဃိန့ၣ် ကပီၤဝဲဒၣ်ဂ့ၤဒိၣ်မး ကပီၤတလၢမဲာ်ကွၢ်လီၤ. ဒီးဘၣ်ဃးလၢကိးဝဲဒၣ် สมาคมดาราศาสตร์ไทย တဲဝဲဒၣ် ပှၤထိၣ်မုၢ်ဒွးလါ ပှၤကူၣ်ဘၣ်ကူၣ်သ့ လၢအမ့ၢ်ကီၢ်ကၠီၣ်တဲၣ်အတၢ်န့ၣ် ပာ်ဖျါထီၣ်ဝဲဒၣ် မ့ၣ်အူကိၣ်လိၣ်ကပီၤဖးဒိၣ်လၢတၢ်ဖးဖီ ဒီးပိၢ်ထီၣ်ဝဲဒၣ် တထူၣ်တထီန့ၣ် အဝဲဒၣ်န့ၣ် မ့ၢ်ဝဲဒၣ်ဆၣ်အက့အခီ လၢအဝဲပိၢ်ဖးထီၣ်ဒီး ပိၢ်ဖးထီၣ်ဝဲလၢအနံၣ် 10,000 လၢအပူၤကွံာ် တဘၣ်ဃးဒီးဆၣ်လၢကိးဝဲဒၣ် lemon, lemon တဖျၢၣ်န့ၣ်ဘၣ်. တဘၣ်ဃးဒီးဆၣ် lemon ဘၣ် တဲဝဲဒၣ်နီၤ. ဒီး page လၢ ပှၤကူၣ်ဘၣ်ကူၣ်သ့အ page န့ၣ် ပာ်ဖျါထီၣ်ဝဲဒၣ်နီၤ တၢ်ကပီၤဖးဒိၣ် ဒီး ပိၢ်ထီၣ်ဝဲဒၣ် အသီၣ်ဝဲဒၣ်တထူၣ်တထီန့ၣ် ဒီးဟူးဝးဝဲဒၣ်န့ၣ် ကဲထီၣ်ဝဲအသးဖဲ တကွၢ်မုၢ် 3 နၣ်ရံၣ် တကွၢ်မုၢ်အစဲးကး 30 တဲဝဲဒၣ်နီၤ. ဒီးတၢ်ကစီၣ်န့ၣ်ပာ်ဖျါစ့ၢ်ကီးဝဲဒၣ်ပှၤထံၣ်ဝဲဒၣ်လၢကီၢ်ရ့ၣ်တဘျုးဘ့ၣ် လီၤဆီဒၣ်တၢ်လၢ ภาคกลาง တၢ်လၢ ภาคกลาง န့ၣ် ကီၢ်ကၠီၣ်တဲၣ်အခၢၣ်စး အခၢၣ်သးနီၤ ဘီကီးပူၤပှၤထံၣ်မူနီၤ ကယဲၢ်လၢကီၢ်ရ့ၣ်လၢအအိၣ်လၢ တၢ်ခၢၣ်သး တမ့ၢ်အအိၣ်လၢ မုၢ်ထီၣ် တမ့ၢ်အိၣ်လၢ နုာ်လၢတၢ်အံၤဘၣ်န့ၣ်မ့ၢ်နီၤ ထံၣ်ဝဲဒၣ် ဒီးဖဲမုၢ်ဝါထီၣ် 6 နၣ်ရံၣ် 19 မံးနံး 26 သီ အလါ 12, 2025 န့ၣ် အဝဲန့ၣ် ပှၤထိၣ်မုၢ်ဒွးလါလၢကီၢ်ကၠီၣ်တဲၣ်ပူၤသ့ၣ်တဖၣ် အိၣ်ဖှိၣ်သကိးဒီး report ဝဲဒၣ်ဒီးကွၢ်ဝဲဒီးတၢ်အိၣ်သးခဲလၢာ်ခဲဆ့ အဝဲဒၣ်န့ၣ် ဆၢတဲာ်ဝဲဒၣ်လၢအမ့ၢ်ဝဲဒၣ် ဆၣ်လၢခံလၢပျၢၤအိၣ်လၢမူဒီးပိၢ်ဖးဝဲဒၣ်လၢခံလၢပျၢၤအနံၣ် 10,000 အပူၤကွံာ်လံ တဲဝဲဒၣ်ဒ်န့ၣ် ဒီးတၢ်တဘၣ်ဃးဒီး lemon အဟီၣ်ခိၣ်အဆၣ်တဖျၢၣ်န့ၣ်ဘၣ် တဲဝဲဒၣ်နီၤ. ဘၣ်မတၤဒ်လဲၣ် lemon လၢအအိၣ်ဒီးအမဲၢ်ကိတဖျၢၣ်န့ၣ် ကၠီၤစူၤဝဲဒၣ်ဒီးဟီၣ်ခိၣ်န့ၣ် အကံလိ 9 ကကွဲၢ် အကံလိ 9 ကကွဲၢ် အဝဲဒၣ်န့ၣ် ပှၤကူၣ်ဘၣ်ကူၣ်သ့ထိၣ်မုၢ်ဒွးလါစံးဝဲဒၣ်နီၤ. ဒီးတဲဘၣ်ဃးလၢဆၣ်လီၤတဲာ်လၢပထံၣ်ဆၣ်လီၤတဲာ်သ့ၣ်တဖၣ်န့ၣ် အဝဲဟဲကဲထီၣ်ဝဲသးလၢ 2PH နာ်ဝဲသပှၢ်တၢၢ်လၢ ခဲလၢာ်ခဲဆ့ဒီး တၢ်တလီၤတံၢ်တလီၤဆဲးဘၣ် နာ်က့အိၣ်ဒီးတၢ်ခးမၤဆ့ၣ်န့ၣ် တၢ်ထိၣ်တၢ်ဒွးနီၤ ကမ့ၢ်ဝဲဒၣ် ဆၣ် ဆၣ်လၢခံလၢပျၢၤလၢအပိၢ်ဖးထီၣ်အကံအခီ ယူၤဝ့ၤဝီၤဝဲဒၣ်နီၤ လၢတၢ်လီၢ်တၢ်ကျဲန့ၣ် 40 ကံလိမ့ၣ် တဲဝဲဒၣ်နီၤ. တၢ်တခါန့ၣ် ကဲထီၣ်ဝဲအသးအနံၣ် 10,000 လၢအပူၤကွံာ်လံန့ၣ်လီၤ. ဘၣ်ဆၣ်သနာ်က့ ဟဲလီၤတဲာ်က့ၤလၢခါအံၤ လၢတၢ်မနုၤအဃိလဲၣ်န့ၣ် ပှၤကူၣ်ဘၣ်ကူၣ်သ့လူၤဃုသ့ၣ်ညါဝဲဒၣ်န့ၣ်လီၤ. ဒီးမ့မ့ၢ်လၢဆၣ်လီၤတဲာ်ကိးဝဲ Taurus န့ၣ် ကဟးက့ၤကဒါကဒီးတဘျီဒီးဖဲ တလါညါအံၤစ့ၢ်ကီးလီၤ. October ကလၢာ်အံၤန့ၣ် ပကထံၣ်ဘၣ်ကဒီးတဲဝဲဒၣ်, ဒီးစးထီၣ်ဝဲဒၣ်ဒီးလၢ အဝဲ November အခီၣ်ထံးတနံၣ်ညါအံၤန့ၣ်လီၤ. ဒီးပကထံၣ်ဘၣ်ဒီးဆၣ်အတၢ်ကပီၤသ့ၣ်တဖၣ်လၢအလီၤတဲာ် အဝဲဒၣ်န့ၣ် ပှၤကူၣ်ဘၣ်ကူၣ်သ့တဲဝဲ အဝဲန့ၣ်မ့ၢ်ဒၣ်ဆၣ်အက့အခီ 2P action လၢအဝဲဒၣ်ဘၣ်တၢ်သဝံးအီၤလၢ တၢ်ဘၣ်တ့လၢပတသ့ၣ်ညါဘၣ်သ့ၣ်တဖၣ် တၢ်ဟူးတၢ်ဂဲၤ ဘၣ်ဃးစ့ၢ်ကီးဒီးကိးဝဲ ดาวพฤหัส လၢအဒိၣ်တဖျၢၣ်စ့ၢ်ကီး အဝဲသဝံးဝဲဒၣ် ဒီးကဲထီၣ်ဝဲဒၣ်တၢ်ကိၢ်လိၣ်တလိၣ်လၢမူဖးဖီ ဒီးတကးဒံးဘၣ် အဝဲဒၣ်န့ၣ် လဲၤဆှၣ်တရံးဘူးဝဲဒၣ်ဒီးမုၢ် တၢ်လၢနဟဲလီၤတဲာ်ယါန့ၣ် ဆူၣ်တလၢန့ၣ် ကဲထီၣ်မ့ၣ်အူထံၣ်ဧါ ကဲထီၣ်တၢ်ကပီၤ အဝဲဒၣ်န့ၣ် ပှၤကူၣ်ဘၣ်ကူၣ်သ့ထိၣ်ဝဲဒွးဝဲဒ်န့ၣ် ဒီးတကးဒံးဘၣ်ဟီၣ်ခိၣ်န့ၣ် တရံးအသးတနံၤတဘျီတနံၤတဘျီမ့ၢ်ဝံၤန့ၣ် အဝဲဂုၤသးတရံးစ့ၢ်ကီးမုၢ်စ့ၢ်ကီးန့ၣ်လီၤ. လၢတၢ်န့ၣ်အဃိသတးန့ၣ် ဘူးထီၣ်ဝဲဒၣ် ကဲထီၣ်ဝဲဒၣ်တၢ်ကိၢ်တၢ်စူၤတၢ်ယီၤတၢ်ဂၢၢ်ထံၣ်ဧါနီၤ လဲၤတရံးအသးတဘျီန့ၣ် ဘူးထီၣ်တဘျီန့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. တဲဝဲဒၣ်နီၤ ဒီး ဟီၣ်ခိၣ်န့ၣ်ခီဖျိလၢ ဆၣ်အက့သ့ၣ်တဖၣ်န့ၣ် တရံးအသးဒီးကဘဲးက့ၤနီၤ ဟီၣ်ခိၣ်ဒီးတမ့ၢ်တရံးအသးချ့ဘၣ်န့ၣ် အဃိသတးန့ၣ် ပထံၣ်ဘၣ်ဝဲတၢ်ကပီၤလၢအဆူၣ်ဒိၣ်မးန့ၣ်လီၤ. တဲဝဲဒၣ်နီၤ အဝဲဒၣ်တၢ်ဒ်အံၤသ့ၣ်တဖၣ်န့ၣ် ကဲထီၣ်ဝဲအသးလၢအပူၤကွံာ်တဘျုးဘျီလံ လၢဘိးဒးနံၣ် 2507 ဒီး 2548 ဒီး 2558 န့ၣ်လီၤ. တဲဝဲဒၣ် ဒီး ကဲထီၣ်ကဒီးဝဲတၢ်ထိၣ်ပာ်စီၤပၤဝံၤလံဒီးနီၤ လၢဝဲပှၤကူၣ်ဘၣ်ကူၣ်သ့န့ၣ် ကဲထီၣ်ကဒါဒီးဝဲဖဲတနံၣ်ညါ 2025 ဒီး ဒ်သိးပထံၣ်အသိးန့ၣ်လီၤ. ပှၤကူၣ်ဘၣ်ကူၣ်သ့ဟဲစ့ပၠးဝဲ အဝဲဒၣ်န့ၣ်မ့ၢ်တၢ်လၢ တၢ်ဘၣ်တ့ လၢအဝဲဒၣ်ကဲထီၣ်သး အနံၣ်အလါယံာ် ဒီးအဝဲဒၣ် အစိၤကတၢၢ် ပကတဲမး တနီၤနီၤပိၢ်ဖးထီၣ်ဝဲဒၣ် ပဟ့ၣ်တၢ်ဒိဒ်သိးပတဲဟီၣ်ခိၣ်ကစိၤကတၢၢ်လီၤ ဟီၣ်ခိၣ်ကစိၤကတၢၢ်လီၤ ဒီးတကတၢၢ်ဒံးနီတဘျီက့ဘၣ် ဘၣ်တဘၣ်အိၣ်ဒီးအဒ့အီၤကအိၣ်က့သ့ၣ်သ့ၣ်ဧါနီၤ ပမ့ၢ်ကွၢ်လၢ Holy Bible ဒုး အကတုၤဒၣ်ဝဲတဘျီ မ့ၢ်ဆံးယံာ်ဆံးမီၢ်လဲၣ် ပတသ့ၣ်ညါဘၣ်နီၤ အဃိသတးန့ၣ် တၢ်လၢအကဲထီၣ်သးခါအံၤန့ၣ် ပှၤကူၣ်ဘၣ်ကူၣ်သ့ မၤကွၢ်ဝဲဒီးသ့ၣ်ညါဝဲဒံး နၢ်ပၢၢ်ဝဲဒံးအသိးန့ၣ် ဟဲထီၣ်ကတိၤဖျါစဲထီၣ်ဝဲဒၣ်န့ၣ်လီၤ. မ့မ့ၢ်လၢဟီၣ်ခိၣ်တဘ့ၣ်အံၤအစိၤန့ၣ် အဝဲဒၣ်တသ့ၣ်ညါဝဲဘၣ်, မၤကွၢ်ဝဲတသ့ဘၣ်, ဒီးဆၣ်တဘျုးဖျၢၣ်လၢ အဝဲသ့ၣ်ဆှၢထီၣ်တၢ်ပီးတၢ်လီ အ technology လဲၤတသ့လဲၤတသ့ဘၣ်န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲမ့ၢ်တၢ်သူတၢ်ပှိၤတၢ်ထံတၢ်တီ လၢအအိၣ်ဂၢၢ်ဆိးကျၢၤလီၤထူလီၤယိာ် အတၢ်ဘၣ်တ့လၢပှၤဟီၣ်ခိၣ်ဖိ နၢ်ပၢၢ်ဝဲဒၣ်တသ့ဘၣ်န့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ဃူဃူဆူတၢ်မၤနၢၤအဖီတၢၢ်ဆၢဂ့ၤ ဒီပုၢ်ဝဲၢ်လၢယသးဒီဖျၢၣ်ညါ ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.